ဖးပီၢ်အံၤခံကီးဒီးနီၤ, ယကဖးဂုာ်သုနီၤ, ကါကံ, ကါခွ့, ကါငဲၤ. ပှၤမ့ၢ်သုတၢ်ဒ် မၤလိဘၣ်သုလံဖးညီညါ, သုခိၣ်နူာ်ဖးဂ့ၤညါ, သုတိၢ်နီၣ်န့ၢ်တၢ်န့ၢ်မး, ယၤသိၣ်လိအီၤတဝီ ကိးဖျၢၣ်ကိးဖျၢၣ်န့ၣ် ခိၣ်နူာ်တဂ့ၤယၤနီတဝီဒံးဘၣ်. ခိၣ်ခိၣ်န့ၣ်သုဘၣ်ဆိၣ်ဂ့ၤ, သုခိၣ်နူာ်ဂ့ၤ, သုကဲဖိသၣ်ဒီးသုနၢ်လိ, ခါန့ၣ်ဒုး သရၣ်ကလဲၤသုလၢ လံယိၤတပတီၢ်လီၤနီၤ. မ့ၢ်ရၣ်. ပှၤတနံၣ်ညါအံၤဒုး ဘၣ်ဟဲလီၤတၢ်သိၣ်လိလၢတဝီကီၢ်ကၠိအံၤနီၤ. မူဒါလီၤဘၣ်ဒီးဘၣ်မးလီၤ. အဝဲဒုး ပှၤကၠိဖိကျါထံၣ်ပၢသ့တၢ်နီတဂၤတယံာ်ဘၣ်. ကဘၣ်ကွဲးနီၣ်မံၤကွဲးနီၣ်သၣ်ဒံးနီၤ. ဆိကမိၣ်ဒုးတပျၢ်ဖိဒုးကဟဲကတုၤလီၤ. တနံၣ်ညါဒုး တၢ်ဆိၣ်ဂ့ၤဆိၣ်ဝါလီၤ. မူဒါလီၤဘၣ်လၢကဘၣ်ဟဲမၤလိတၢ်လၢတဝီကီၢ်ကၠိနီၤ. ကိးခီပှၤကၠိဖိဒ်ဧၢ, ကွၢ်ဆိလံဖျၢၣ်. ကွၢ် တနံၣ်ညါဒုး ဘၣ်ဃုတၢ်ကူၣ်ဘၣ်ကူၣ်သ့ဒုး ဘၣ်တူၢ်နးသးတပှၢ်လီၤ. သရၣ်ဟဲသီဒုး ဘၣ်ဒီးကမုာ်တစဲးဘၣ်လီၤ. ကွၢ်လၢဂ့ၤသရၣ်. မ့ၢ်မ့ၢ်မ့ၢ်, ဂီၤလၢဂ့ၤ ဂီၤလၢဂ့ၤ. တထံၣ်ညါဒုး ဟဲတုၤတဂၤလံမ့ၢ်နီၤ. မ့ၢ်မ့ၢ်ရၣ်, ထံၣ်ညါဒုးဟဲတုၤတဂၤလံ. ဟ့ ကျဲဘိအခဲလၢာ်လဲၣ်. ဝ့ၢ်ကိးမုၣ်ခိးယၤက့ၤ. တကိးမုၣ်ဧၢ, မၤမ့ၢ်ချ့ယ့ကၠိကထီလီၤ. ချ့လံ ချ့လံ တကိးမုၣ် ကတုၤလီၤ. ကိးမုၣ်, ဒီးကိးမုၣ်ဝဲတဲဒၣ် တနံၣ်ညါသရၣ်ဟဲလၢအသီ နထံၣ်ဘၣ်ဖဲဖဲလံဧါ. ထံၣ်ဘၣ်နီၤပျၢ်ဒံးဘၣ်, ပလဲၤတတုၤလၢကၠိဒံး ပှၤတဲသရၣ်ဂၤန့ၣ် အဒိၣ်တၢ်ဂ့ၤမး အသးဂ့ၤမး. ပှၤတဲဝဲကန့ၣ်ဒီး အဒိၣ်တၢ်ဂ့ၤမး ကဲပလဲၤဟီကၠိကထီၣ်ဒီး. တနံၤညါယဟဲထီၣ်ကၠိနီၤကးတစဲးမး, ဘၣ်ဘၣ်ယဘၣ်လဲၤတရီတစဲး. ကဲ ပှၤကၠိဖိ သုဟဲတုၤဖှိၣ်လၢ်လၢ်အံၤတနံၤညါ အံၤ, ဟဲတုၤလၢလံသရၣ်. မ့ၢ်တုၤလၢလံဒုး ခဲန့ၣ်ဒုး ပကစးလၢပကမဲာ်ဆှဲးဆိလိာ်သးမံၤနီၤ, ကွဲးဒီးဘၣ်ကွဲးနီၣ်ကွဲးဃါဒီးပှၤကၠိဖိမံၤကၠိဖိသၣ်နီၤ. ကဲ ယကကိးဆိနီၤ. ကဲ နၤန့ၣ်နမံၤယါလဲၣ်. မ့ၢ်သရၣ်, ယမိၢ်ကိးန့ၢ်မံၤလၢမၢ်ကွဲၢ်ထီလီၤ. အိ, မ့ၢ်မ့ၢ်မ့ၢ်, မၢ်ကွဲၢ်ထီ, မၢ်ကွဲၢ်ထီ, လၢနသးနံၣ်အီၤမး အိၣ်ပှဲၤနံၣ်လံလဲၣ်. မ့ၢ်သရၣ်, ယသးနံၣ်အိၣ်ဃီဒုး 17 နံၣ်ဒီး 7 လါ. ဟါ, နအိၣ် 17 နံၣ်ဒီး 7 လါ, နမိၢ်နၤတိၢ်နီၣ်နံၣ်နလါန့ၣ် ဖးဘၣ်ညါ, ဖးဘၣ်ညါ. ကဲ, ဝံၤလံတဂၤ, ပကလဲၤကဒါလၢခံဂၤတဂၤ. ကဲ, နဲဒၣ်မး နမိၢ်ကိးန့ၢ်နမံၤဒ်လဲၣ်. မ့ၢ်သရၣ်, ယဒိၣ်အီၤဒုး ယအိၣ်ယဖံလီၤ. ယဖံကိးယမံၤလၢဖးဘံကၠီ. အိ, နမံၤဖးဘံကၠီ, ဖးဘံကၠီ. နမံၤနကစၢ်န့ၣ် ဖးလဲၣ်ညါ ဖးဘံကၠီ. ဖးဘံကၠီ, နအိၣ်ပှဲၤနံၣ်လဲၣ် ဖးဘံကၠီ. ဝဲသရၣ်ဧၢ, ယဝံၤလီၤ 15 နံၣ်လံ. 15 နံၣ်ဒုး ဘီပဲာ်လဲၣ်လီၤဒၣ်. ကဲ, အသီတဂၤ, နၤမၤနမံၤယါလဲၣ်. သရၣ်ဧၢ, ယမိၢ်ကိးန့ၢ်ယမံၤပူၤလူကိ. အိ, နမံၤနကစၢ်န့ၣ် ဖးလဲၣ်ညါ, နဒိၣ်ဒၣ်ဒီးပူၤလူကိ ပူၤလူကိ, နမိၢ်နၤယုၢ်န့ၢ်နမံၤဖးလဲၣ်ညါ, နပူၤလူကိ ပူၤလူကိန့ၣ် နဒီသံၣ်ထီၣ်လဲၤနီတဘျီယၤသရၣ်တဲ. သံၣ်ထီၣ်လဲၤယအီၣ်သရၣ်, ယဒ့အီၣ်ဒီးယဖၢဘ့ၣ်ဒ့တီၢ်ရူၤလီၤသရၣ်. နမ့ၢ်သံၣ်ထီၣ်လဲၤန့ၣ် ကဲလံသရၣ်တဲ, လၢနသးနံၣ်အီၤမး အိၣ်ပှဲၤနံၣ်လံလဲၣ်. သရၣ်, လၢယသံးကရံၣ်ပူၤခီဒုး အိၣ် 14 နံၣ်မး. လၢသံးတရံးပူၤန့ၣ် နကၢ်ဒုးလဲၤလီၤသရၣ်တဲ. ကဲ, အသီတဂၤ, ပှၤကိးနမံၤယါလဲၣ်. သရၣ်ဧၢ, ယမံၤနီၢ်ဖီစဲး, ယအိၣ် 13 နံၣ်, ဒီး 3 လါ, ဒီး 3 သီဒီး 3 နၣ်ရံၣ်. နၣ်ရံၣ်ဘၣ်ဒီး, နမိၢ်ဒုးကတိၢ်နီၣ်န့ၢ် နကတၢ်လီၤတံၢ်လီၤဆဲးဒိၣ်ကတၢၢ်လီၤ. ဒီးအလူၤဒီးအလါဒီးသီဘျ့, ဒီးနၣ်ရံၣ်နၢ်ဖီနီၤ. ကဲ, ခဲန့ၣ်ဒုး ပကမၤလိဝဲဒၣ် လံာ်မိၢ်ပှၢ်ခီၣ်ထံးသၢဘ့ၣ်နီၤ, ကဲဝဲဒၣ် ပှၤကညီတဘ့ၣ်, ပယီၤတဘ့ၣ်, ယိၤတဘ့ၣ်နီၤ. ပမၤလိသု ခဲန့ၣ်ဒုး ကွဲးလီၤဃူဆိတဂၤလၢလံာ်ပူၤပြး, ကွဲးခဲလၢာ်နီၤ, ကွဲးလီၤ ကွဲးလီၤ ကွဲးလီၤ. ကဲ, ခါန့ၣ်ကွဲးလံဝံၤလံဧါ. ဝံၤလံ. ကွဲးမ့ၢ်ဝံၤဖးဘၣ်ခံနီၤ. မ့ၢ်သရၣ်. ကဲ, ပကစးဖးဆိပယီၤတဘ့ၣ်နီၤ. မ့ၢ်, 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 မ့ၢ်. ကၠံ, ကၠံ, ကခွ့, ကခွ့, ကငဲ, ကငဲ, ဃၣ်ကံ, ဃၣ်ကံ, ငၣ်, ငၣ်, စၢ်လိ, စၢ်လိ, စၢ်လ့, စၢ်လ့, စၢ်ကွဲ, စၢ်ကွဲ, စၢ်မံစွဲ, စၢ်မံစွဲ, ညၣ်, ညၣ်. ကဲ, ပကဖး လံာ်တဘ့ၣ်န့ၣ် ပကဖးသီဝံၤလီၤဒုး, သုဘၣ်ဖးကဒါနီၤ. သုဖးဒါမ့ၢ်ဝံၤလီၤန့ၣ် သုဘၣ်ထီၣ်ဖးတဂၤတဂၤနီၤ. ဖးဒီးနီၤ, ပကဖးသၢဝီနီၤ. ကဲ, ပကစးဖးဒီးတဝီလီၤနီၤ. ကွၢ်န့ၣ်ကွၢ်န့ၣ်နီၤ. ကၢ်ကံ, ကၢ်ကံ, ကၢ်ခွ့, ကၢ်ခွ့, ကၢ်ငဲ, ကၢ်ငဲ, ဃၣ်ကံ, ဃၣ်ကံ, ငၣ်, ငၣ်, စၢ်လိ, စၢ်လိ, စၢ်လ့, စၢ်လ့, စၢ်ကွဲ, စၢ်ကွဲ, စၢ်မံစွဲ, စၢ်မံစွဲ, ညၣ်, ညၣ်. ကဲ ခါန့ၣ်ဒုး ပကဖးလၢသၢဝီတဝီလီၤ. လံၤတဘ့ၣ်ဒုး ပကဖးသၢဝီလီၤနီၤ. မ့ၢ်ဝံၤလီၤဒုး ယကမၢသုကၢ်ဖး, မ့ၢ်ဝံၤလီၤသုဘၣ်အဲၣ်ဒိးဖးပၠးဒၣ်မဲာ်ညါတဂၤတဝီတဂၤတဝီနီၤ. ကဲ ပကလဲၤလၢသၢဝီတဝီ. ကၢ်ကံ, ကၢ်ကံ, ကၢ်ခွ့, ကၢ်ခွ့, ကၢ်ငဲ, ကၢ်ငဲ, ဃၣ်ကံ, ဃၣ်ကံ, ငၣ်, ငၣ်, စၢ်လိ, စၢ်လိ, စၢ်လ့, စၢ်လ့, စၢ်ကွဲ, စၢ်ကွဲ, စၢ်မံစွဲ, စၢ်မံစွဲ, ညၣ်, ညၣ်. ကဲ ခါန့ၣ်ဒုး သုကၢ်ဘၣ်ဖးက့ၤလီၤနီၤ, ယကထီၣ်အံၤန့ၢ်သုနီၤ. မ့ၢ်သရၣ်. ကဲ ပကဖးလီၤနီၤ. ကၢ်ကံ, ကၢ်ကံ, ကၢ်ခွ့, ကၢ်ငဲ, ဃၣ်ကံ, ငၣ်, စၢ်လိ, စၢ်လ့, စၢ်ကွဲ, စၢ်မံစွဲ, ညၣ်. ကၢ်ကံ, ကၢ်ခွ့, ကၢ်ငဲ, ဃၣ်ကံ, ငၣ်, စၢ်လိ, စၢ်လ့, စၢ်ကွဲ, စၢ်မံစွဲ, ညၣ်. ပှၤ သုတကျါ သုခိၣ်နူာ်ဖးဂ့ၤညါ, ယဖးပၠးသုသၢဝီန့ၣ် သုကၢ်ဖးပြးလီၤ. ခိၣ်ဃိန့ၣ် သုခိၣ်နူာ်ဖးဂ့ၤညါနီၤ. ကဲ ခါန့ၣ်ဒီး ပကလဲၤကဒါလၢပှၤကညီကျိာ်နီၤ. ခါန့ၣ်ဒုး ဖးပီၢ်အခံနီၤ. ပှၤကညီတဘ့ၣ်ဒီး ပကဖးသၢဝီယလီၤနီၤ. ကဲ ခါန့ၣ်ဒုး ပကစးလၢပှၤကညီလီၤ. ကးဒိၣ်, ကးဒိၣ်, ကးကဝီၤ, ကးကဝီၤ, ဂၤကျၢၢ်လီၤ, ဂၤကျၢၢ်လီၤ, ဃးဒိၣ်, ဃးဒိၣ်, ငးဒူၣ်ချၢ, ငးဒူၣ်ချၢ, စးဖျၢၣ်, စးဖျၢၣ်, ဆးဘံ, ဆးဘံ, စးခွ့မဲၢ်, စးခွ့မဲၢ်, ညးညိၣ်ခီၣ်, ညးညိၣ်ခီၣ်, တၢ်ဝၣ်စု, တၢ်ဝၣ်စု. ကဲ ပကဖးခံဝီတဝီနီၤ. ကးဒိၣ်, ကးဒိၣ်, ကးကဝီၤ, ကးကဝီၤ, ဂၤကျၢၢ်လီၤ, ဂၤကျၢၢ်လီၤ, ဃးဒိၣ်, ဃးဒိၣ်, ငးဒူၣ်ချၢ, ငးဒူၣ်ချၢ, ဆးဖျၢၣ်, ဆးဖျၢၣ်, ဆးဘံ, ဆးဘံ, စးခွ့မဲၢ်, စးခွ့မဲၢ်, ညးညိၣ်ခီၣ်, ညးညိၣ်ခီၣ်, တၢ်ဝၣ်စု, တၢ်ဝၣ်စု. ကးဒိၣ်, ကးဒိၣ်, ခးကဝီၤ, ခးကဝီၤ, ဂၤကျၢၢ်လီၤ, ဂၤကျၢၢ်လီၤ, ဃးဒိၣ်, ဃးဒိၣ်, ငးဒူၣ်ချၢ, ငးဒူၣ်ချၢ, စးဖျၢၣ်, စးဖျၢၣ်, ဆးဘံ, ဆးဘံ, စးခွ့မဲၢ်, စးခွ့မဲၢ်, ညးညိၣ်ခီၣ်, ညးညိၣ်ခီၣ်, တၢ်ဝၣ်စု, တၢ်ဝၣ်စု. ကဲ ပကလဲၤလၢသၢဝီတဝီနီၤ. ကးခီၣ်ထံး, ကးခီၣ်ထံး, ခးကဝီၤ, ခးကဝီၤ, ဂၤကျၢၢ်လီၤ, ဂၤကျၢၢ်လီၤ, ဃးဒိၣ်, ဃးဒိၣ်, ငးဒူၣ်ချၢ, ငးဒူၣ်ချၢ, စးဖျၢၣ်, စးဖျၢၣ်, ဆးဘံ, ဆးဘံ, စးခွ့မဲၢ်, စးခွ့မဲၢ်, ညးညိၣ်ခီၣ်, ညးညိၣ်ခီၣ်, တၢ်ဝၣ်စု, တၢ်ဝၣ်စု. ကဲ ပညါဒုးသုကစၢ်ဘၣ်ဖးက့ၤလီၤနီၤ. ကးဒိၣ်, ခးကဝီၤ, ဂၤစ့, ဃးဒိၣ်, ငး, စးဖျၢၣ်, ဆးဘံ, စးခွ့မဲၢ်, ညးညိၣ်ခီၣ်, တၢ်ဝၣ်စု. ကးဒိၣ်, ခးကဝီၤ, ဂၤစ့, ဃးဒိၣ်, ငး, စးဖျၢၣ်, ဆးဘံ, စး, ညး, တၢ်စ့. ပှၤမ့ၢ်သုတကျါဒုး မၤလိဘၣ်သုလံဖးညီညါ, သုခိၣ်နူာ်ဖးဂ့ၤညါ, သုတိၢ်နီၣ်န့ၢ်တၢ်န့ၢ်မး, ယၤသိၣ်လိအီၤတဝီကိးဖျၢၣ်ကိးဖျၢၣ်န့ၣ် ခိၣ်နူာ်တဂ့ၤယၤနီတဝီဒံးဘၣ်. အဃိန့ၣ်သုဘၣ်ဆိၣ်ဂ့ၤ, သုခိၣ်နူာ်ဂ့ၤ, သုကဲဖိသၣ်ဒီးသုနၢ်လိၤ. ခါန့ၣ်ဒုး သရၣ်ကလဲၤဝံၤသုလၢ လံာ်ယိၤတပတီၢ်လီၤနီၤ. မ့ၢ်. ကဲ ဖးဖီသရၣ်ခံကွၢ်ဒီးနီၤ. မ့ၢ်. กอไก่ กอไก่ ขอไข่ ขอไข่ คอขวด คอขวด คอควาย คอควาย คอโค คอโค คอระฆัง คอระฆัง งองู งองู จอจาน จอจาน ชอฉิ ชอฉิ ชอช้าง ชอช้าง ကဲ ပကလဲၤလၢခံဝီတဝီနီၤ. မ့ၢ်သရၣ်. မ့ၢ်သရၣ်. กอไก่ กอไก่ ขอไข่ ขอไข่ คอขวด คอขวด คอควาย คอควาย คอโค คอโค คอระฆัง คอระฆัง งองู งองู จอจาน จอจาน ชอฉิ ชอฉิ ဆီဆါ, ဆီဆါ, ပှၤ သုးခိၣ်နူာ်ဂ့ၤမး သုးခိၣ်နူာ်ဂ့ၤမး သုတကျါအံၤ, ကဲ ပကလဲၤလၢသၢဝီတဝီ ဝံၤလီၤသုကစၢ်ဘၣ်ဖးလီၤနီၤ. မ့ၢ်သရၣ်, ကီကဲ, ကီကဲ, ခီခဲ, ခီခဲ, ခီခွး, ခီခွး, ခီခွဲ, ခီခွဲ, ခီခိ, ခီခိ, ခီရၣ်ခါ, ခီရၣ်ခါ, ငီငူ, ငီငူ, ကၠီကၠါ, ကၠီကၠါ, ဆီဆံ, ဆီဆံ, ဆီဆါ, ဆီဆါ. ကဲ ခါန့ၣ်ဒုး သုကစၢ်ဘၣ်ဖးက့ၤလီၤနီၤ. ကဲ စးထီၣ်ခီ, ကီ ကဲ, ခီခဲ, ခီခွး, ခီခွဲ, ခီရၣ်ခါ, ခီခိ, ခီရၣ်ခါ, ငီငူ, ကၠီကၠါ, ဆီဆံ, ဆီဆါ, ကီကဲ, ခီခဲ, ခီခွး, ခီခိ, ခီရၣ်ခါ, ငီငူ, ကၠီကၠါ, ဆီဆံ, ဆီဆါ. ကဲ ဖးတဝီဒီး ကီကဲ, ခီခဲ, ခီခွး, ခီခွဲ, ခီရၣ်ခါ, ခီခိ, ခီခိ, ခီရၣ်ခါ, ငီငူ, ကၠီကၠါ, ဆီဆံ, ဆီဆါ. ကဲ ထံၣ်ညါဒုး ယသိၣ်လိသုလံ လံသၢဘ့ၣ်ဒုးဝံၤလံနီၤ. ခါန့ၣ်ဒုး ကမၢသုအဲၣ်ဒိးဖးပၠးဒၣ်မဲာ်ညါတဂၤတဂၤတဂၤနီၤ. ပှၤလၢအဖးဝဲမ့ၢ်တဘၣ်ဘၣ်န့ၣ်, ပှၤလၢအဖးဘၣ်တဂၤန့ၣ် ကဘၣ်တီၢ်ပှၤလၢအဖးလံတဘၣ်ဘၣ်ကျါန့ၣ်နီၤ. OK နီၤ. ကဲ ခါန့ၣ်ဒုး ယကကိးဆိတဂၤနီၤ. ကဲ ကဲ ဖးဘံကၠီ ဟဲထီၣ်ဆိဒံး. မ့မ့ၢ်သရၣ် ဖးပီၢ်အံၤခံကွၢ်ဒီးနီၤ. ကါကံ, ကါခွ့, ကါငဲၤ, ကါစံ, ငါ, စါလိ, စါလ့ၤ, စါကွဲ, စါမံစွဲ, ညါ, ကးဒိၣ်, ခးကဝီၤ, ဂၤကျၢၢ်လီၤ, ခးဒိၣ်, ငါ, စးဖျၢၣ်, စးဘံ, စး, ညါ, တၢ်စ့, ကီကဲ, ခီခဲ, ခီခွး, ခီခွဲ, ခီခိ, ဒီးဆါဒၣ်, ငီငူ, ကၠီတၢ်, ဆီဆံ, ဆီဆါ. ကဲ ခါန့ၣ်ဒုးဝံၤလံနီၤ တဂၤ ခါန့ၣ်ဒုး မၢကွဲးထီၣ်ဟဲထီၣ်. ဖးပၢၢ်ခံကွၢ်ဒီးနီၤ. ကါကံ, ကါခွ့, ကါငဲၤ, ကါငဲၤ. တၢ်ဖျၢၣ်ဖးဘၣ်လၢၤဝဲလဲၣ်, ဘၣ်လီၤတိၢ်လၢၤဘၣ်အံၤ တၢ်လိၣ်အံၤ ပီၢ်အံၤဖးဘၣ်လၢၤဘၣ်. ကဲနီၤ ခါန့ၣ်ဒုး ဝံၤခံဂၤလံ, ဖးလံဘၣ်ဘၣ်တဂၤဒုး ခဲကီး ကတိၤနီၣ်ဒၣ်ဆိလီၤနီၤ. ခါန့ၣ်ဒုးပကလဲၤလၢသၢဂၤတဂၤနီၤ. ကဲ ပူလူကူဟဲထီၣ်. ဖးပီၢ်ယခံနီၤ. ကါကံ, ကါကံ, ကါခွ့, ကါခွ့, ကါငဲၤ, ကါငဲၤ, ဟါကံ, ဟါကံ, ငါ, ငါ, စါလိ, စါလိ, စါလ့ၤ, စါလ့ၤ, စါကွဲ, စါကွဲ, စါမံၤကွဲ, စါမံၤကွဲ, ညါ, ညါ, ဃးဒိ, ဃးဒိ, ပာ်ကဝီၤ, ပာ်ကဝီၤ, ပာ်စ့, ပာ်စ့, ဃးဒိ, ဃးဒိ, ငါ, ငါ, စးဖျၢၣ်, စးဖျၢၣ်, စးဘံ, စးဘံ, စး, စး, ညၣ်ညိခီ, ညၣ်ညိခီ, တၢ်ဝးစု, တၢ်ဝးစု, ကတၢၢ်လံ, ကတၢၢ်လံ, အံၤနီၤ, ခီခဲ, ကီကဲ, ကီကဲ, ခီခဲ, ခီခဲ, ခီခွး, ခီခွး, ခီခွ့, ခီခွ့, ခီရၣ်ခါ, ခီရၣ်ခါ, ငီငူ, ငီငူ, ကၠီကၠါ, ကၠီကၠါ, ဆီကထီ, ဆီကထီ, ဆီခံထိ, ဆီခံထိ, ဆီတဆ့, ဆီတဆ့. ခဲအံၤဒုးဝံၤလံနီၤ, သၢဂၤနီၤ, ပှၤဖးလံဒီးအါဂၤဒီးအါမံၤလီၤနီၤ. ကဲ ခါန့ၣ်ဒုးအိၣ်တ့ၢ်တဂၤလီၤ, လွံၢ်ဂၤတဂၤနီၤ, နီၢ်ဖီစဲး နီၢ်ဖီစဲးဟဲလီၤ, နီၢ်ဖီစဲး ကဲ, ဖးပှၢ်အံၤခံကိးဂၤဒဲးနီၤ. မ့ၢ်. ကါကံ, ကါကံ, ကါခွ့, ကါခွ့, ကါငဲ, ကါငဲ, ဟါကံ, ဟါကံ, ငါ, ငါ, စၢ်လိ, စၢ်လိ, စၢ်လ့, စၢ်လ့, စၢ်ကွဲ, စၢ်ကွဲ, စၢ်မံထွဲ, စၢ်မံထွဲ, ညၣ်, ညၣ်, ကးဒိၣ်, ကးဒိၣ်, ကးကဝီၤ, ကးကဝီၤ, ဂၤဆံ, ဂၤဆံ, ဃးဒိၣ်, ဃးဒိၣ်, ငါ, ငါ, စးဖျၢၣ်, စးဖျၢၣ်, စးဘံ, စးဘံ, စးအီထီ, စးအီထီ, ငါ, ငါ, တၤစ့, တၤစ့, ကီကဲ, ကီကဲ, ခီကဲ, ခီကဲ, ခီခိ, ခီခိ, ခီရၣ်ခါ, ခီရၣ်ခါ, ဆီဆံး, ဆီဆံး, ကၠီကၠါ, ကၠီကၠါ, ကၠီလီကီ, ဆီဖုထီ, ဆီကနံ, ဆီကနံ, ကးတိၣ်, ကးတိၣ်. ကဲ ခါန့ၣ်န့ၣ် ပှၤလၢအဖးလံာ်ဘၣ်စးကတၢၢ်န့ၣ် ဘၣ်တၢ်တီၢ် 28 ထံၣ်, အမံၤဝဲဒၣ်လၢ မၢ်ကွဲၢ်ကၠီၤ, ဖးဘံၣ်ကၠီကဘၣ်တီၢ် 28 ထံၣ်, ဖးဘံၣ်ကၠီတီၢ်. ဖးဘံၣ်ကၠီ, တီၢ်နီၢ်ဖီစဲး 11 ထံၣ် တီၢ်. သၢဂၤတဂၤန့ၣ် ပူလူကူၣ် ဘၣ်တၢ်တီၢ်နွံထံၣ်, ဖးဘံၣ်ကၠီတီၢ်နွံထံၣ်တီၢ်. ဖးဘံၣ်ကၠီ အတၢ်ကမၣ်တဖျၢၣ်, သရၣ်ကတီၢ်တထံၣ်. ကဲ, ခါန့ၣ်ဒုးပတီၢ်သးဒုးဝံၤလံနီၤ. သုဒုးသုခိၣ်နူာ်ဖးဂ့ၤညါ, ခိၣ်ဃိန့ၣ် ခဲမုၢ်ဆ့ၣ်တနံၤန့ၣ် ဖးမ့ၢ်တဘၣ်ဘၣ်န့ၣ် ပကဟ့ၣ်ဒီးတၢ်စံၣ်ညီၣ်လၢအသီတမံၤ. ခဲန့ၣ်န့ၣ် တနံၤညါပသိၣ်လိတၢ်ပှဲၤအံၤလီၤ. ခိၣ်ဃိန့ၣ် သုတီၢ်သးန့ၣ် သုတဘၣ်လိၣ်သးဒိၣ်သးထီသးနီတဂၤဘၣ်. ခိၣ်ဃိန့ၣ် ခါန့ၣ်န့ၣ် ကဟ့ၣ်အိၣ်ဘှံးသုတပျၢ်. ကဲ လိာ်ကွဲလိာ်ကွဲဘၣ်ဆၢနီၤ. စုစုပြး, ခီခီမီပြး, ကျၢကျၢပြး, စုစုပြး,